ဂီၤနံၤဟါနၤလၢအဂ့ၤ သကိး သမူသကိးခဲလၢာ်, အဝဲယအဲၣ်ဒိး update န့ၢ်သုတၢ်ဂ့ၢ်တၢ်ကျိၤတခါ, အဝဲတၢ်တၢတခါန့ၣ် အဝဲ အသုးက့ခံ ဟီၣ်ကဝီၤပူၤ တၢ်ကစီၣ် update တဟါညါအံၤ တနံၤညါအံၤမ့ၢ်နီၤ, အဝဲန့ၣ်တခါ, ခံခါတခါန့ၣ် အဝဲယဟံးန့ၢ်ဝဲဒၣ်ဖဲအဝဲ မဲခီၣ်အတၢ်ကစီၣ်မ့ၢ်နီၤ, မဲခီၣ်တၢ်ကစီၣ်လၢအဝဲ ယိၤအသုးန့ၣ် အဝဲက့ၤဆှၢက့ၤဝဲဒၣ်ပှၤကၠိဖိလၢဟဲမၤလိတၢ်လၢယိၤကီၢ်တခါ, ဒီးတၢ်သၢခါတခါန့ၣ် မ့ၢ်ဝဲဒၣ် ဖဲမဟါန့ၣ် အဝဲသုးက့ဃုထီၣ်န့ၢ်ပယီၤတၢ်လီၢ်တတီၤမး, သုးရ့ၣ် 27 ထီၣ်န့ၢ်ပယီၤတၢ်လီၢ်တတီၤနီၤ. တၢ်တၢတခါန့ၣ် အဝဲသုးက့ခံ update တၢ်ကစီၣ်န့ၣ် တၢ်လီၢ်ကဝီၤန့ၣ် ပယီၤပှၤလၢလဲၤဘၣ်သုးက့ခံန့ၣ်သ့ၣ်ညါလီၤ. အဝဲ ပယီၤန့ၣ် အိၣ်ဝဲဒၣ်လၢတီအူ ဒီးပကတဲဟဲလီၤလၢ အဝဲန့ၣ် အစယါကၠံမ့ၢ်နီၤ, ဒီးခီပညီန့ၣ် ဘၣ်လၢလါလၢာ်ဆၢကတီၢ်ဒီး အဝဲကဟဲဆှၢဝဲဒၣ် န့ၢ်ဝဲဒၣ် အသကိးအလါလဲမ့ၢ်ဂ့ၤ, အတၢ်အီၣ်တၢ်အီမ့ၢ်ဂ့ၤ လၢတဘ့ၣ်ညိမ့ၢ်ဂ့ၤန့ၣ်လီၤနီၤ. ဖဲအဟဲဝဲဒၣ်အဆၢကတီၢ်န့ၣ် ခီဖျိလၢအဝဲသုးက့ခံအသုးသ့ၣ်တဖၣ်လဲၤနုာ်လီၤအဃိသတးန့ၣ်န့ၣ် တတီၤဖဲအဝဲသဝီ လဲလါကိန့ၣ်နီၤ, လဲလါကိဖဲန့ၣ်န့ၣ် အဝဲဟဲလီၤဝဲဒၣ်ဒီးတၢ်ကဝီၤဃာ်အီၤဒီးတၢ်ခးအီၤ, ဒီးတၢ်ခးအီၤဒီးတကးဒံးဘၣ်န့ၣ် အဝဲပကတဲလၢ အသံဒီးဘၣ်ဒိဒီးလါဆံလီၤမး, နပှၤတသ့ၣ်ညါလီၤတံၢ်လီၤဆဲးအဂ့ၢ်အကျိၤဘၣ်. နပှၤတဝီဖိလၢတအဲၣ်ဒိးပာ်ဖျါမံၤတဂၤဒီးတဲဒၣ်အသံလါဆံလီၤမး, ဒီးတၢ်ဒ်န့ၣ်ကဲထီၣ်မဟါန့ၣ်သီၣ်ဒီနံၤလီၤ. ဒီးသီၣ်ဒ်န့ၣ်အဃိသတးန့ၣ်န့ၣ် ပယီၤန့ၣ် ဟဲဝဲတန့ၢ်လၢၤဘၣ် ဃ့ၢ်ဝဲတသ့လၢၤဘၣ် ပှၤကဝီၤခးအဃိသတးန့ၣ်န့ၣ် အဝဲဒၣ်ဃ့ဝဲဒၣ်တၢ်မၤစၢၤလၢကဘီယူၤ လ့ၣ်တၢ်မ့ၢ်နီၤ, လ့ၣ်တၢ်လၢအဝဲန့ၣ်န့ၣ် တီအူဧါ လၢန့ၣ်ဘၣ်န့ၣ် အဟဲဝဲခးဝဲဒၣ်တၢတဘျီ တၢတဘျီန့ၣ် ခးဝဲဒၣ်ဒီး ပကတဲလၢ ပှၤတပျဲ ခီပညီန့ၣ် ဟးထီၣ်ဝဲတန့ၢ်ဘၣ်, ဟဲခးဝဲဒၣ်သီတဘျီ, ဒီးပှၤတပျဲ ဖဲမဟါတနံၤန့ၣ် ဟဲခးသၢဘျီ, ဘၣ်ဆၣ်နာ်က့န့ၣ် ပယီၤဟီန့ၣ်မး အကသံဒီးဘၣ်ဒိန့ၣ် ကစှၤလီၤဘၣ်ဖုးဒီး ကဟဲလိာ်လီၤသးဒီးဟဲဝဲတဘူးယံၤဘၣ်. ဒီးလၢအဒ်န့ၣ်အဃိသတးန့ၣ်န့ၣ် မ့ၢ်တၢ်ကီတၢ်ခဲလၢအဂီၢ်အိၣ်ဒ်လဲၣ်ဒ်လဲၣ်န့ၣ် ပှၤတသ့ၣ်ညါလီၤတံၢ်လီၤဆဲးဘၣ်, တုၤလၢတဂီၤညါအံၤန့ၣ် တၢ်ဘှံးလီၤ. နာ်က့န့ၣ် အဝဲသ့ၣ်မ့ၢ်ဒၣ်တဝီဖိအဃိသတးန့ၣ် တသံကွၢ်ဝဲဒၣ်လၢပှၤဘၣ်မူဘၣ်ဒါစ့ၢ်ကီးဘၣ်. မ့ၢ်ပယီၤန့ၣ်က့ၤဧါ သံလၢာ်ဧါ, မ့ၢ်ဆဲးလဲၤဆူတၢ်မဲာ်ညါန့ၣ် တၢ်တသ့ၣ်ညါအီၤလီၤတံၢ်လီၤဆဲးဘၣ်န့ၣ် အဝဲတဝီဖိတဂၤ တဲဝဲဒၣ်ဒ်န့ၣ်န့ၣ်လီၤ. အဃိသတးန့ၣ် အဝဲမ့ၢ်ဝဲဒၣ်တၢ်ဒ်ယတဲအသိးလီၤ အဝဲကဟူးနီၢ်ကီၢ်လီၤ. အဃိသတးန့ၣ် မၤဝဲလံ, ဒီးသုးက့ခံန့ၣ်မၤဝဲလံ. အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤတခါလၢယအဲၣ်ဒိးပာ်ဖျါထီၣ်က့ၤဝဲဒၣ်န့ၣ်လီၤ. ဒီးပှၤတဲဟီဒုးဘၣ်ဒိတၢ်မနုၤဒုးလါဆံလီၤမး, တဲနီၢ်ဆါဝဲလၢ 30 အီၤ, နာ်က့ဟီဒုးထဲလဲၣ်ထဲလဲၣ်ဒုး ပတသ့ၣ်ညါလီၤတံၢ်ဘၣ်, ပတသ့ၣ်ညါအသီတအိၣ်ဘၣ်အဃိသတး ပတတဲနါစိၤဘၣ်. အဝဲန့ၣ်တၢတခါ, ခံခါတခါန့ၣ် တၢ်ဂ့ၢ်တၢ်ကျိၤန့ၣ် အဝဲယဟံးန့ၢ်လၢမဲခီၣ် အဝဲန့ၣ် အ news အပူၤကွဲးလီၤဒၣ်န့ၣ် အဝဲဖဲ ချင်းဒြါ အဟီၣ်ကဝီၤန့ၣ် ပှၤကီၢ်ပယီၤကၠိဖိမ့ၢ်နီၤ, အဝဲပှၤကီၢ်ပယီၤကၠိဖိန့ၣ် အဝဲ ဟဲထီၣ်ဝဲဒၣ်ကၠိဖဲန့ၣ်, ဒီးဟဲထီၣ်ဝဲဒၣ်ကၠိန့ၣ် ပှၤကညီန့ၣ် အါတက့ၢ်မ့ၢ်ဒၣ်ဖဲပှၤ 15 နံၣ် 16 နံၣ်ဖဲန့ၣ်လီၤ. ပှၤ 100 ဘျဲၣ် 116 ဂၤ, အဝဲန့ၣ်န့ၣ် ထဲ ပကတဲလၢပယီၤ ယိၤအပှၤဘၣ်မူဘၣ်ဒါဒိၣ်န့ၣ် အဝဲန့ၣ် က့ၤဆှၢက့ၤဝဲဒၣ်ဆူ ပှၤကညီ က့ၤဆှၢဝဲဒၣ်ဆူအဝဲကီၢ်ပယီၤမ့ၢ်နီၤ. ဘၣ်ဆၣ်ဒီး လၢတၢ်က့ၤဆှၢက့ၤဒ်န့ၣ်အဃိသတးန့ၣ်န့ၣ် အဝဲ professor အကၠိသရၣ်သမါစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်လၢတၢ်ဝဲန့ၣ်န့ၣ် တမ့ၢ်တၢ်လၢအမၤအဂ့ၤဘၣ်, မ့ၢ်တၢ်လၢအမၤဘၣ်ဒိဝဲဒၣ်ပှၤဟီၣ်ခိၣ်ဖိ ပှၤဖိဒံဖိသၣ် child right ပှၤဟီၣ်ခိၣ်ဖိ ပှၤဖိဒံဖိသၣ်လၢကမၤလိတၢ်အဂီၢ်န့ၣ်လီၤ. ဒီးအဝဲန့ၣ်န့ၣ် လၢ university Chulalongkorn University အ professor အဝဲန့ၣ် အ lawyer တဂၤတဲစ့ၢ်ကီးဝဲဒၣ်လၢ ယိၤမၤတၢ်ဝဲန့ၣ်တဘၣ်ဘၣ်, မ့ၢ်ဝဲဒၣ်တၢ်တခါလၢ အဝဲန့ၣ်န့ၣ် မၤထီဒါဒၣ်ပှၤ ခီပညီန့ၣ် migrant ပှၤကညီလၢအလီၢ်တအိၣ်ကျဲတအိၣ်သ့ၣ်တဖၣ် ဖံးလိမၤဒိးတၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးအဝဲန့ၣ်မ့ၢ်ကွၢ်စ့ၢ်ကီးလၢအဝဲန့ၣ် ယိၤသ့ၣ်တဖၣ်န့ၣ် ဟ့ၣ်ဝဲဒၣ် migrant လၢပှၤကဟဲမၤလိတၢ်လၢကီၢ်လီၤ. ဘၣ်ဆၣ်န့ၣ် တၢ်ကဲထီၣ်အသးနံၣ်ဒီး အဝဲမ့ၢ်စ့ၢ်ကီးတၢ်သးတမုာ်လၢပှၤဖိဒံဖိသၣ်သ့ၣ်တဖၣ်အဂီၢ်လီၤ. ဒီးတၢ်လၢပအဲၣ်ဒိးဒုးသ့ၣ်ညါကီးဒီး ကၠိဖိလၢအအိၣ်လၢယိၤကီၢ် ပကတဲလဲၣ် ကၠိဖိလၢအမၤလိတၢ်လၢထံဆၢကီၢ်ဆၢယိၤကီၢ်န့ၣ် လၢလံာ်တအိၣ်လဲၢ်တအိၣ်ဆၢဒီး မ့ၢ်သ့မ့ၢ်ဘၣ်ဒီး ပကလီၤသိၣ်ပလီၤသး သုတဟးဝံလ့ဝီလီတဂ့ၤ ဒီးမ့ၢ်ဝဲဒၣ်ပတၢ် ဒုးသ့ၣ်ညါလိာ်ပသးန့ၣ်လီၤ. တခါန့ၣ်မ့ၢ်ဒၣ်လၢတၢ်ကစီၣ်ဖဲန့ၣ်ပူၤလီၤ. ဒီးဆူမဲာ်ညါတခါန့ၣ် တၢ်လၢယအဲၣ်ဒိးတဲအီၤန့ၣ် အဝဲဖဲမဟါတနံၤလါထီၣ် 6 သီန့ၣ်န့ၣ် အဝဲသုးရ့ၣ် 27 လၢသုးက့ဃုတပၤ လဲၤမၤန့ၢ်ဝဲဒၣ် ပယီၤအစခါတဖျၢၣ် ဒီးပယီၤစခါတဖျၢၣ်န့ၣ် အဝဲပယီၤန့ၣ်အိၣ်တအါဘၣ် တဲဝဲဒၣ်, ကအိၣ်ဒၣ်ဖဲပှၤဂၤ 10 ခီပညီလၢတၢ်ဆဲးကျၢဆဲးကျိးအဂီၢ်, ဒ်သိးအခိၣ်ဝဲဒၣ် ထဲဝါမ့ၢ်နီၤ, ထဲဝါ ဒ်သိးအဝဲန့ၣ် စးညါတၢၣ်အသ့ၣ်တဖၣ်န့ၣ်လီၤမ့ၢ်နီၤ. အဃိသတးန့ၣ်န့ၣ် ပှၤလဲၤနုာ်လီၤခးအီၤဒီး တဲလၢတၢ်မၤန့ၢ်အီၤတၢ်ဖိတၢ်လံၤ ခဲလၢာ်ခဲဆ့ ကွဲးလၢအဝဲစရီ, နဒ်ပမ့ၢ်ဖးထီၣ်အီၤဒီးအဖးယံာ်ညါမး. အဃိသတးန့ၣ် အဝဲမ့ၢ်ဝဲဒၣ် သုးရ့ၣ် 27 အပှၤ, သုးဒ့ခံ ဒီးပာ်ဖှိၣ်မၤသကိးဝဲဒၣ်ဒီး PDF သ့ၣ်တဖၣ် နုာ်လီၤမၤန့ၢ်ဝဲဒၣ် ပယီၤအစခါတဖျၢၣ်န့ၣ် တၢ်သ့ၣ်ညါဘၣ်န့ၣ်လီၤ. ဒီးပကွၢ်လၢအဝဲန့ၣ် ကၠဲးစ့ကၠံမ့ၢ်ဂ့ၤ, လၢအဝဲန့ၣ် ယ့မြို့နယ် မ့ၢ်ဂ့ၤ, ဝီၤရီမ့ၢ်ဂ့ၤ, ခဲန့ၣ် တၢ်ဒုးတၢ်ယၤဖးဆူၣ်ညါ, ခီဖျိလၢပှၤဒုးအီၤလၢ drone မ့ၢ်ဂ့ၤ, ဟဲလၢခီၣ်ဒ့မ့ၢ်ဂ့ၤ, အဝဲန့ၣ်န့ၣ် ကဲထီၣ်ဝဲဒၣ် တၢ်သီၣ် ပကတဲသီၣ်ဖးရါညါမး. အဃိသတးန့ၣ်မ့ၢ်ဒၣ်တၢ်ဒုးသ့ၣ်ညါက့ၤ ပထံ ပုၢ်ပဝဲၢ် မူသကိးလၢ အဟ့ၣ်ဂံၢ်ဘါပှၤလၢကညီကျိာ်သ့ၣ်တဖၣ်အပူၤန့ၣ်လီၤ. မ့မ့ၢ်လၢပယီၤကျိာ်န့ၣ် တၢ်ကွဲဃာ်အီၤ လၢလၢပှဲၤပှဲၤအိၣ်ဝဲဒၣ်ခဲလၢာ်န့ၣ်လီၤ. လၢတဟါဒီးဆၢကတီၢ်န့ၣ် တၢ်လၢပ update တၢ်ဂ့ၢ်တၢ်ကျိၤန့ၣ်မ့ၢ်ဒၣ်တၢ်ပှဲၤန့ၣ်လီၤ. တၢ်ဘျုး.